နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါနီၤ, ယဟံးန့ၢ်လၢ ဘီကီငါဝ်လၢ်, ဘီကီငါဝ်လၢ် အတၢ်ကစီၣ်ကွဲးဝဲဒၣ်အနီၢ်ကီၢ်န့ၣ် လၢလါထီၣ် 11 သီလံ, ကွဲးဝဲဒၣ်တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ Singapore ဖီၣ်ဃာ်ဝဲဒၣ် ပှၤကီၢ်ပယီၤဖိလၢအအိၣ်ဒီးအဝဲရခၢၣ်အစၢၤအသွဲၣ်သ့ၣ်တဖၣ်, မ့ၢ်လၢပှၤသ့ၣ်တဖၣ်အံၤန့ၣ် တဲဝဲဒၣ်ပာ်ဖှိၣ်ထီၣ်လိာ်အသး ဆီၣ်ထွဲဝဲဒၣ်ရခၢၣ်အသုးသ့ၣ်တဖၣ်န့ၣ်လီၤ. အဝဲန့ၣ် ယိၤအတၢ်ကစီၣ်ဘီကီငါဝ်လၢ် ကွဲးဖျါထီၣ်ဝဲဒၣ်ဒ်န့ၣ်နီၤ, ကွဲးဝဲဒၣ်ဖဲအသီ 10 နွံ 2019, Singapore အပဒိၣ်ပပှၢ်သ့ၣ်တဖၣ်ပာ်ဖျါထီၣ်ဝဲဒၣ် လၢဖီၣ်ဝဲဒၣ် ပှၤလၢအအိၣ်ဒီး ကီၢ်ပယီၤအစၢၤအသွဲၣ်သ့ၣ်တဖၣ်, ယိၤတဲဝဲဒၣ်လၢ สัญชาติမြန်မာ တဘျုးဂၤညါ တဲဝဲဒၣ် ပှၤသ့ၣ်တဖၣ်န့ၣ် တဲဝဲသူဝဲဒၣ် Singapore န့ၣ် ကဲဝဲဒၣ်အလီၢ်ခၢၣ်သး, ကဲဝဲဒၣ် center န့ၣ်သ့န့ၣ်နီၤ, ကဲဝဲဒၣ် center လၢ အဆီၣ်ထွဲမၤစၢၤဝဲဒၣ် ရခၢၣ်အသုးသ့ၣ်တဖၣ် လၢအဝဲဒၣ်ရခၢၣ်အကီၢ်စဲၣ် လၢအဒုးလိာ်သးဒီးပယီၤအပဒိၣ်လၢဆၢကတီၢ်နၣ်ရံၣ်အခါခါအံၤန့ၣ်လီၤ. တၢ်ဃိသတးဒီးန့ၣ် Singapore တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ယိၤတၢ်ကတိၤသူဝဲဒၣ်လၢ เป็นอันตรายต่อความมั่นคงของสิงคโปร์ တဲဝဲဒၣ်ကဲထီၣ်တၢ်လီၤဘၣ်ယိၣ်သးအုးနီၤ, ကဲထီၣ်တၢ်လီၤပျံၤလီၤဖုးလၢ Singapore အထံကီၢ်တၢ်ဂၢၢ်တၢ်ကျၢၤအဂီၢ် တဲဝဲဒၣ် မ့ၢ်လၢပှၤသ့ၣ်တဖၣ်အံၤန့ၣ် တဲဝဲဒၣ် ပာ်ဖှိၣ်ထီၣ်လိာ်သးလၢဆီၣ်ထွဲဝဲဒၣ် ရခၢၣ်အသုးပျီပျီဖျါဖျါန့ၣ်လီၤ. ဒီးတကးတစ့ၢ်ကီးဘၣ် ပှၤသ့ၣ်တဖၣ်အံၤန့ၣ် တဲဝဲဒၣ် ထၢဝဲဒၣ်တၢ်မၤဘူၣ်မၤတီၢ် ထၢကျိၣ်ထၢစ့သ့ၣ်တဖၣ် ဒ်သိးဒီးကဆီၣ်ထွဲမၤစၢၤဝဲဒၣ်ရခၢၣ်အသုး ဒီးဘၣ်တၢ်ဖီၣ်ဃာ်ဝဲဒၣ်ဖဲန့ၣ်န့ၣ် တဘျုးဂၤ ဒီးလၢအကျါတဂၤန့ၣ် တဲဝဲဒၣ် မ့ၢ်စ့ၢ်ကီးဝဲဒၣ်ပှၤတီခိၣ်ရိၣ်မဲအဒိၣ်ကတၢၢ် အခီပညီန့ၣ် မ့ၢ်ပှၤခိၣ်ကျၢၢ်တဂၤ လၢအအိၣ်ဒီးတၢ်ရ့လိာ်မုာ်လိာ်သးဒီး အဝဲဒၣ်ရခၢၣ်အသုးသ့ၣ်တဖၣ် ဖျါဖျါရှဲရှဲန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် တုၤမ့ၢ်လၢဘၣ်တၢ်ဖီၣ်အီၤဝံၤဘျီန့ၣ် ကဘၣ်တၢ်ဆှၢကဒါက့ၤအီၤ လၢကီၢ်ပယီၤအပူၤ, အခီပညီန့ၣ်ဒီး ကဘၣ်တၢ်နီၤဟးထီၣ်ကွံာ်အီၤလၢ Singapore အကီၢ်ပူၤန့ၣ်လီၤ. တုၤမ့ၢ်လၢနီၤဟးထီၣ် Singapore အကီၢ်ပူၤဒီး အခီပညီကဘၣ်က့ၤလၢ ကဘၣ်တၢ်ဆှၢက့ၤကဒါဝဲလၢကီၢ်ပယီၤန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်လၢအလီၤဘၣ်ယိၣ်တခါ, ပတဲလိၤလိၤမးနီၤ, မ့ၢ်တၢ်လၢအလီၤဘၣ်ယိၣ်ဖးဒိၣ်တခါန့ၣ်လီၤ. ဒီးတၢ်ကစီၣ်န့ၣ် ကွဲးအါထီၣ်ကဒီးဝဲဒၣ်ဒ်အံၤ, ကွဲးအါထီၣ်ကဒီးဝဲဒၣ်ဖဲ ဘီကီငါဝ်လၢ်အံၤလီၤ. ကွဲးအါထီၣ်ကဒီးဝဲဒၣ်ဖဲ 12 သီ နွံ 2019, တဲဝဲဒၣ်လၢပှၤဖီၣ်န့ၢ်ဝဲဒၣ် ရခၢၣ်အစၢၤအသွဲၣ်လၢအအိၣ်လၢ Singapore ပူၤသ့ၣ်တဖၣ်န့ၣ် အခိၣ်ဒိၣ်ကတၢၢ်အကျါတဂၤန့ၣ် ဒီးမ့ၢ်ဝဲဒၣ်အတၢ်ကမၣ်န့ၣ် ဒ်သိးယတဲမုၢ်ကီၢ်န့ၣ်သ့န့ၣ်နီၤ, အတၢ်ကမၣ်န့ၣ်မ့ၢ်ဝဲဒၣ်မ့ၢ်ပှၤဆီၣ်ထွဲဝဲဒၣ် ရခၢၣ်အသုးသ့ၣ်တဖၣ်န့ၣ် ခဲလၢာ်န့ၣ် လၢအခိၣ်ဒိၣ်ခိၣ်ဒိၣ်ခဲလၢာ်န့ၣ် ဃုဂၤ, အခိၣ်ဒိၣ်န့ၣ်ဃုဂၤ ဒီးဘၣ်တၢ်ဆှၢက့ၤလၢပယီၤအစုပူၤလံန့ၣ် ခဲလၢာ်န့ၣ်လွံၢ်ဂၤ, လၢပှၤလွံၢ်ဂၤအကျါန့ၣ် ပၣ်ဃုာ်စ့ၢ်ကီးဒီးပှၤအမံၤတဂၤကိးဝဲဒၣ်လၢ အောင်မြတ်ကျော်, အောင်မြတ်ကျော် န့ၣ် အဝဲဒၣ်ကဲဝဲဒၣ် သုးခိၣ်ထူမြတ်နိုင် အပုၢ်ခွါ အဝံသးစူၤအကၠီ, ကဲဝဲဒၣ်သုးခိၣ်ထူမြတ်နိုင် အကၠီန့ၣ်လီၤ. ခီပညီထူမြတ်နိုင် န့ၣ် ကဲဝဲဒၣ် ရခၢၣ်အသုးခိၣ်ဖးဒိၣ်တဂၤန့ၣ်လီၤ. အဃိသတးဒီးအဝဲအံၤန့ၣ် Singapore အတၢ်မၤတခါအံၤ ယဆိကမိၣ်သးလၢ ပဝဲဒၣ်ကလုာ်ဒူၣ်ဒ်သိးဒီးပကဲပှၤကညီသ့ၣ်တဖၣ်န့ၣ် ပဘၣ်အိၣ်ပလီၢ်ဃာ်သးစ့ၢ်ကီး ပတၢ်ဟူးတၢ်ဂဲၤဘၣ်တဘျီဘျီန့ၣ် အခါခါအံၤန့ၣ် ပထံၣ်ဘၣ်လံနီၤ လၢအဝဲဒၣ်ဒ်သိးဒီးတၢ်ကစီၣ်တခါန့ၣ် ပာ်ဖျါဝဲဒၣ်လီၤဆီဒၣ်တၢ် လၢ Singapore အကီၢ်န့ၣ် အဝဲဖီၣ်ဝဲဒၣ်ပှၤလၢအဆီၣ်ထွဲမၤစၢၤ ပှၤလၢအိၣ်ဒီးသုးခိၣ်ကျၢၢ်လၢရခၢၣ်တကပၤအစၢၤအသွဲၣ်အကျါ ဖီၣ်ဆှၢဝဲဒၣ်လၢပယီၤအအိၣ်လံန့ၣ်လီၤ. အဝဲအံၤန့ၣ် ယဆိကမိၣ်သးလၢပယီၤဒုးကသးခုတၢ်ခီ ဘၣ်မတၤဒ်လဲၣ် ပှၤသ့ၣ်တဖၣ်န့ၣ် ကဲထီၣ်တၢ်ဆူၣ်တၢ်မဲလၢအဂီၢ်လၢအဟူးဂဲၤဝဲဒၣ်လၢထံဂၤကီၢ်ဂၤန့ၣ်လီၤ. အဃိသတးဒီးပကွၢ်ကဒါက့ၤလၢပဝဲဒၣ်သ့ၣ်တဖၣ်သနာ်က့ ယဆိကမိၣ်သးလၢပဒိၣ်လၢအမ့ၢ်မုာ်လိာ်သးဒီးပယီၤသ့ၣ်တဖၣ် ပမ့ၢ်လဲၤဟူးဂဲၤလၢထံကီၢ်အါအါ ဘၣ်တၢ်ဖီၣ်ဆှၢက့ၤပှၤသ့, ပဒိၣ်လၢအမုာ်လိာ်သးဒီးပယီၤဒီးအိၣ်ဝဲဒၣ်မတၤဒ်လဲၣ် ဒီးကၠီၣ်တဲၣ်ကီၢ်မ့ၢ်ဂ့ၤ, Malaysia ကီၢ်မ့ၢ်ဂ့ၤ, လါကီၢ်မ့ၢ်ဂ့ၤ, Vietnam မ့ၢ်ဂ့ၤ, ထံကီၢ်သ့ၣ်တဖၣ်န့ၣ် ယဆိကမိၣ်သး ဘၣ်တဘၣ်တၢ်ကဖီၣ်ဆှၢက့ၤပှၤလၢကီၢ်ပယီၤသ့ အဒိပမ့ၢ်ဟူးမ့ၢ်ဂဲၤဖျါဖျါ ပျီပျီရှဲရှဲဒ်န့ၣ်မ့ၢ်နီၤ. မ့မ့ၢ်လၢ Philippines ဒုးယတဲတဘၣ်ဘၣ် တၢ်တဘ့ၣ်န့ၣ် လီၤဂာ်ဘၣ်ယၤလၢအဝဲဒၣ်ဆၢထၢၣ်ဂၢၢ်ကျၢၤ လၢတၢ်မ့ၢ်တၢ်တီအပူၤစ့ၢ်ကီးလီၤ. အဃိသတးဒ်လဲၣ်ဂ့ၤဒ်လဲၣ်ဂ့ၤ ပတဲတသ့ဘၣ် ပကဘၣ်ခိးကွၢ်ဒံးဘၣ်ဆၣ်သနာ်က့အဝဲအံၤန့ၣ် မ့ၢ်တၢ်ကစီၣ်လၢအလီၤဘၣ်ယိၣ်တခါ လၢပှၤလၢ အတဘၣ်လီၤဒီးပယီၤပဒိၣ်ဘၣ်သ့ၣ်တဖၣ် ဘၣ်တၢ်ဖီၣ်ဆှၢကဒါက့ၤအီၤလၢကီၢ်ပယီၤအပဒိၣ်အိၣ်ဒီး နကနၣ်သ့လီၤ. ယဆိကမိၣ်သးလၢကဘၣ်လီၤလၢကုၢ်ပူၤဒါခီ အဃိသတးဒီးအဝဲန့ၣ် မ့ၢ်တၢ်ကစီၣ်လၢ ဘီကီးငါလဲ ပာ်ဖျါထီၣ်ဝဲဒၣ်လၢတနံၤညါအံၤန့ၣ်လီၤ. တနံၤညါအံၤဒီး ဒုးသ့ၣ်ညါဆိဘၣ်ယဲၢ်တမူတကိးသ့ၣ်တဖၣ်ဒ်အံၤလီၤ. တၢ်ဘျုးလီၤ.